အိၣ်ဆူၣ်အိၣ်ချ့နီၤ, အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့, သူၣ်ဖှံသးညီမၤန့ၢ်အီၣ်ကဲ, ပူၤဒုၣ်ပူၤဒါနၢၤဒုၣ်နၢၤဒါ ပှၤကလုာ်ပှၤကညီဖိခဲလၢာ်, အဝဲကဟဲဒီးတဲလိာ်ကွဲဂၤတၢ်တစဲးတမှဲနီၤ, တမ့ၢ်တၢ်ကစီၣ်ဘၣ် တမ့ၢ်တၢ်ပဲာ်ထံနီၤဖးဘၣ်, အဝဲအဲၣ်ဒိးဟ့ၣ်ဒီးယတၢ်ထံၣ်လီၤ, အဲၣ်ဒိးဟ့ၣ်ဒီးယတၢ်ထံၣ်, ဒီးနၢ်ဟူကဒီးလံနီၤ, အဝဲသုးခိၣ်အဲၣ်ခွံခဲအံၤဘၣ်တၢ်လဲၤကဝီၤဂၤလံအီၤနီၤ, လၢကညီသုးတကိးကိးကညီသုး ဒီးပာ်ဃုာ်ဒီး ပဒုၣ်ပဒါပကတဲတ့ၢ်မး ဒီးဖီၣ်လိာ်စုမၤသကိးတၢ်ဒီး ပာ်ဃုာ်လီၤ, တၢ်ခံခီခံကပၤဒီးပာ်ဃုာ်ဝဲလီၤ, လၢတၢ်နာ်အီၤန့ၢ်လိာ်သးအဃိနီၤ, ဒီးယမ့ၢ်ဆိကမိၣ်ဆိကမိၣ်ကယဲၢ်ယအဲၣ်ဒိးတဲလီၤဒံးလီၤနီၤ, နာ်က့ဒီးပှၤလၢတူၢ်လိာ်တသ့ဘၣ်ညါဒီးကသ့ဘၣ်ဖုးနီၤ, အမ့ၢ်တသ့ဘၣ်ဖုးန့ၣ် ကမ့ၢ်ပှၤလၢ ပှၤလၢအအိၣ်တၢ်ချၢကလးဒုးဒီးတူၢ်လိာ်တသ့ဘၣ်, မ့ၢ်ပှၤလၢအအိၣ်လၢတၢ်ပူၤကလးဒုးဒီးတူၢ်လိာ်ကသ့ဘၣ်ဖုးနီၤ, ယဆိကမိၣ်က့ၤနီၤ တၢ်နကဲထီၣ်ပှၤတကလုာ်ဘီဒီး နအိၣ်ဒီးနဒုၣ်နဒါနီၤ, နတၢ်ဒီသဒၢလီၤနထံနကီၢ်နပှၤကလုာ်, ဒီးအဝဲန့ၣ်နအိၣ်ဒီးနသုးမုၢ်သံၣ်ဘိ နအိၣ်ဒီးနတၢ်ကရၢကရိ, အဃိန့ၣ်ဒီးနတၢ်ဖံးအီၣ်မၤအီၣ်နမုၢ်ကျိၤဝဲၤကွာ်ဒုးဒီးကဘၣ်အိၣ်ဝဲ, ဒီးတၢ်ဖီၣ်လိာ်စုမၤသကိးတၢ်ဒီး ပကတဲတ့ၢ်မးထံဂုၤကီၢ်ဂၤန့ၣ်ဒီး ကဘၣ်အိၣ်ဝဲ, မ့ၢ်တအိၣ်ဘၣ်န့ၣ် နတၢ်ဟဲနုာ် မ့ၢ်တအိၣ်ဘၣ်ဒီး အိၣ်ထဲတၢ်ဟးထီၣ်လဲၤလဲၤန့ၣ်မ့ၢ် နထံနကီၢ်အံၤ နဒီသဒၢအီၤကန့ၢ်ဒ်လဲၣ်နီၤ, နသုးမုၢ်သံၣ်ဘိကအိၣ်ဒ်လဲၣ်နီၤ, နသုးမုၢ်သံၣ်ဘိမ့ၢ်အိၣ်န့ၣ်ဒီးမ့ၢ်ကကူဘၣ်ကီဘၣ်ကးဘၣ်ကအီၣ်ဘၣ်အီဘၣ် လၢကျဲဒ်လဲၣ်နီၤ, အဃိန့ၣ်န့ၣ် နမုၢ်ကျိၤဝဲၤကွာ်ကဘၣ်အိၣ်, နကဆၢထၢၣ်တ့ၢ် နကထၢတၢ်ခိတၢ်သွဲလၢထံဖိကီၢ်ဖိကမျၢၢ် လၢမၤအီၤ ခုးတစဲးဧါ, ကွၢ်အီၤစံၣ်တဖိတလီၤဧါ, လၢတၢ်အကလုာ်ကလုာ်အီၤလီၤ, တၢ်ကစဲးကရဲးလီၤန့ၣ်ဒုး နကဲထီၣ်ပှၤတကလုာ်ဘီဒုးဒီး နကလုာ်အီၤနသုးမုၢ်သံၣ်ဘိဒ်န့ၣ်ဒုးဒီး တမ့ၢ်တၢ်ညီဘၣ်. အဝဲန့ၣ် ယအဲၣ်ဒိး ယတၢ်ထံၣ်ဒ်န့ၣ်မး, အဃိန့ၣ်မၤဃီ မုၢ်ကျိၤဝဲၤကွာ်န့ၣ် ဒီးပှၤတနီၤနီၤဒုးဒီး တၢ်သ့ၣ်တဖၣ်န့ၣ် အိၣ်လၢ ပကတဲတ့ၢ်မးတၢ်လၢဟီၣ်ခိၣ်ကပံာ် သ့ၣ်ဒိၣ်ဝၣ်ပှၤသ့ၣ်တဖၣ်န့ၣ်ဒီး အိၣ်လၢပဒိၣ်အစုပူၤမး ထံကျိထံကွာ်, ပဒိၣ်ကဘၣ်ပၢမး, ပှၤတနီၤနီၤဒီးတဲက့ၤဝဲတဲကီၢ်သူလ့ၤခါပဒိၣ်တအိၣ်ဂၤ, အိၣ်လီၤတၢ်ကရၢကရိနီၤ, ဒီးသုးလီၤနီၤ, ဒီးပဒိၣ်ခါဒုးအိၣ်ဂ့ၤတအိၣ်ဂ့ၤနီၤ, မ့ၢ်အိၣ်ဘၣ်ခီဒုးဒီး အဝဲအိၣ်လၢပဒိၣ်အစုပူၤန့ၣ်နီၤ, အဝဲအိၣ်လၢပဒိၣ်အတၢ်ပၢတၢ်ဆှၢ အတၢ်ရဲၣ်တၢ်ကျဲၤအစုပူၤန့ၣ်ဒီး မ့ၢ်နဲၣ်လီၤဝဲဒီး ခီပညီ ပှၤတဂၤလၢ်လၢ်န့ၣ်ဒီးမၤဝဲသ့လီၤ. ဒီးမၤဒုးသ့ဒၣ်ကယဲၢ် နာ်က့ဒီးမၤကီလၢသုတဘၣ်ဒိကီ ထံဖိကီၢ်ဖိကမျၢၢ်တုၤဒၣ်လဲာ်လၢကဘၣ် ကွၢ်ဆၢၣ်မဲာ် တၢ်မဲာ်ထံမဲာ်နိ ဒီးတၢ်ကီတၢ်ခဲတၢ်ကိၢ်တၢ်ဂီၤလၢထံဖိကီၢ်ဖိကမျၢၢ်ကဘၣ်ကွၢ်ဆၢၣ်မဲာ်ဝဲတဂ့ၤနီၤ. အဃိန့ၣ်ဒီးထံဖိကီၢ်ဖိကမျၢၢ်လၢမိၢ်ပၢ်ဖံဖု အတၢ်ဟ့ၣ်သါမ့ၢ်အိၣ်လၢဟီၣ်ခိၣ်ကပံာ်မ့ၢ်ဂ့ၤ ကျိမ့ၢ်တဝီမ့ၢ်ဂ့ၤ ပကတဲလၢဟီၣ်ခိၣ်ကပံာ်န့ၣ်ဒီး ဝံၤလီၤန့ၣ် လၢမိၢ်ပၢ်ဖံဖုအတၢ်စုလီၢ်ခီၣ်ခိၣ်သ့ၣ်တဖၣ်န့ၣ်နီၤ. ဒီးမ့ၢ်အိၣ်ဘၣ်တပှၢ်တၢၢ်လၢတၢ်ဖံးအီၣ်မၤအီၣ်အလီၢ်န့ၣ်ဒုးဒီး အပှ့ၤအကလံၤလၢအကၢကိၣ်ဒီး အကစၢ်ဒုးဒီး ခိၣ်နၢ်ကဘၣ်ကွၢ်ဆိကမိၣ်ဝဲလၢအဂီၢ်လီၤနီၤ. မ့တမ့ၢ်ဃီဒီး ဆီတလဲက့ၤဟီၣ်ခိၣ်လၢအဂၤတလိၣ် လၢပှၤတဂၤလၢအတၢ်လီၢ်ကဟးဂီၤလီၤန့ၣ် လၢတၢ်ဖံးအီၣ်မၤအီၣ်န့ၣ် ဆီတလဲန့ၣ်လၢအဂၤတလိၣ်လိၣ်မ့ၢ်ဝဲ မ့ၢ်ဘၣ်သူၣ်ဘၣ်သးဝဲဒီး အဝဲန့ၣ်ဒီး တူၢ်လိာ်ဝဲ မ့ၢ်တူၢ်လိာ်ဝဲဒီးနဟ့ၣ်ဂံၢ်အီၤသ့လီၤ. တူၢ်လိာ်ဝဲမ့ၢ်တသ့ တၢ်လီၢ်တၢ်ကျဲမ့ၢ်တအိၣ်ဘၣ်ဒီး နကဘၣ်ဟ့ၣ်အီၤကျိၣ်စ့လၢအကၢကိၣ် ဒ်သိးတၢ်သးမံအိၣ် တၢ်ထံဖိကီၢ်ဖိကမျၢၢ်အိၣ်မးဒီး ခိၣ်နၢ်သုးမုၢ်သံၣ်ဘိအိၣ်ဝဲသ့လီၤ. သုးမုၢ်သံၣ်ဘိအိၣ်မးဒီးထံဖိကီၢ်ဖိကမျၢၢ်အိၣ်ဝဲသ့လီၤ. အဝဲဒိးသန့ၤထီၣ်အသး ပမ့ၢ်မၤနးမၤကလံၤက့ၤဆိထံဖိကီၢ်ဖိကမျၢၢ်တုၤဒၣ်လဲာ်လၢ အလီၢ်အိၣ်လီၢ်ဆိအတၢ်ဖံးအီၣ်မၤအီၣ်ဒၣ်လဲာ် မ့ၢ်တအိၣ်လၢအပတီၢ်တခါဒုဒီး အနံၤခါဒုဒီး တမ့ၢ်ကီးတၢ်လၢအဘၣ်စ့ၢ်ကီးဘၣ်နီၤ. လၢတၢ်ဒ်န့ၣ်အဃိန့ၣ် ပကဲခိၣ်ကဲနၢ်ဒု ပကဘၣ်ဆိကမိၣ်တၢ် ကိးကပၤဒဲးလီၤတံၢ်လီၤဆဲးလီၤ. ပမ့ၢ်မၤဒ်န့ၣ်ဒီးထံဖိကီၢ်ဖိကမျၢၢ်ဒု အမၤဝဲတသ့ဘၣ်, တၢ်စိတၢ်ကမီၤတအိၣ်ဘၣ်. ဒ်အမ့ၢ်ထံဖိကီၢ်ဖိကမျၢၢ်အသိးဒီး အိၣ်လၢကဘၣ်တူၢ်ဝဲ သးတမုာ်ဘၣ်ဒီးကဘၣ်တူၢ်လီၤ. တူၢ်တန့ၢ်ဘၣ်ဒီးကဘၣ်တူၢ်, တူၢ်တသ့ဘၣ်ဒီးကဘၣ်တူၢ်လီၤ. အဝဲန့ၣ်နီၤ တၢ်လၢတၢ်မိၣ်တဲယသးန့ၣ်ဒ်န့ၣ်, တမ့ၢ်လၢယသိၣ်ယခိၣ်ယနၢ်ယပှၤကလုာ်ဘၣ်, လၢယတၢ်ထံၣ်တဂၤလီၤ. ပကွၢ်က့ၤထံဖိ မ့မ့ၢ်ပကွၢ်က့ၤပှၤကိးကလုာ်ဒဲးဟီဒုဒၣ်, နကွၢ်မး, ပှၤလၢအိၣ်ဒီးထံဒၢးကီၢ်ထံဒိၣ်ကီၢ်လဲၢ်န့ၣ်ဒၣ်, အဝဲအသိၣ်အမှံၤအဖီၣ်လိာ်စုမၤသကိးတၢ် အမၤအီၣ်မုၢ်ကျိၤဝဲၤကွာ်, တၢ်ကလုာ်ကလုာ်န့ၣ် မၤပှၤကိးကလုာ်ဒဲးန့ၣ် ပကတဲတ့ၢ်မးအါတက့ၢ်လၢဖီၣ်လိာ်စုမၤသကိးတၢ်လီၤနီၤ. မ့ၢ်ထီဒုၣ်ထီဒါကွၢ်ဟုၣ်ကွၢ်စူၣ်လိာ်ဘၣ်ဆၣ်နာ်က့န့ၣ်, လၢအမုၢ်ကျိၤဝဲၤကွာ် ထံဘၣ်ယ့တပၤဒုဒီး မုၢ်ကျိၤဝဲၤကွာ်ဒီး မုၢ်ကျိၤဝဲၤကွာ်လၢအလီၢ်လီၤ. မ့ၢ်စှၤလီၤဒီးကစှၤလီၤဝဲတကဲးတမှဲလၢတၢ်ဘၣ်ဂ့ၢ်ဂီၢ်ဆၢကတီၢ်, မ့ၢ်တၢ်ဘၣ်ဂ့ၢ်ဂီၢ်မ့ၢ်တအိၣ်ကျါဒုဒီး အဝဲ တ တၢ်ဖံးအီၣ်မၤအီၣ်မုၢ်ကျိၤဝဲၤကွာ် လၢအထံအကီၢ် တၢ်လဲၤထီၣ်လဲၤထီ လၢတၢ်ခဲလၢာ်ခဲဆ့နီၤ လၢတၢ်စုကဝဲၤတၢ်ဒီတၢ်ခဲလၢာ်ခဲဆ့န့ၣ်ဒုး အဝဲန့ၣ်ဒုး ပှၤကိးကလုာ်ဒဲးန့ၣ် မ့ၢ်တအိၣ်နၤဒီးတၢ်ဒုးတၢ်ယၤန့ၣ် အတၢ်ကတဲာ်ကတီၤသးဒ်န့ၣ်အိၣ်လီၤ. အဃိန့ၣ် ပဝဲပပှၤကညီန့ၣ် တကလုာ်အံၤနာ်က့ဒီး နထံလီၢ်ကီၢ်ပူၤတၢ်လၢအအိၣ်န့ၣ် နမၤသ့လီၤ. နတမၤဘၣ်န့ၣ် နတချုးတၢ်ခံနီတဘျီဘၣ်. နကဆၢသၢထ့ နကဟးဃ့လိာ်ဃ့အုး နကဟးဃ့လၢ ဒ်န့ၣ်ဒ်န့ၣ် ပှၤဟ့ၣ်နၤ ပှၤဟ့ၣ်ခီလီနၤ ပှၤတဟ့ၣ်ဘၣ်အဃိန့ၣ် တၢ်နဘၣ်ပှ့ၤတၢ်ခဲလၢာ်ခဲဆ့လီၤ. နဘၣ်မၤလီၤ. ဘၣ်ဃးလၢတၢ်ဖံးအီၣ်မၤအီၣ်ဃး တၢ်လၢအိၣ်လၢ ထံလီၢ်ကီၢ်ပူၤန့ၣ် တၢ်လၢအကြၢးလၢမၤန့ၣ် နဘၣ်မၤလီၤ. နတြီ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  နတြီလဲၤလဲၤလီၤ နကမၤဒ်လဲၣ်နီၤ. ပကဟ့ၣ်တၢ်ဒိအတဒိဘၣ်နီၢ်ကီၢ် ပကွၢ်က့ၤ သုးခိၣ်ဆံသိၣ် သုးခိၣ်ဆံသိၣ်န့ၣ် မၤပှၤတဲဒ်လဲၣ်ဒီးသုးခိၣ်ဆံသိၣ်မၤလီၤ. မၤတံၢ်တံၢ်လီၤ. အမၤ အတၢ်အိၣ်မူလဲၤထီၣ်လဲၤထီ အသုးဖိသံၣ်ဖိ ဟ့ၣ်အီၤဝဲလါဘုၣ်လါလဲန့ၣ် ကမျၢၢ်ဖိလၢအအိၣ်ဝဲလၢ အထၢပူၤသ့ၣ်တဖၣ်န့ၣ်နီၤ ပကတဲတ့ၢ်မးလၢ BGF အဖိအမါသ့ၣ်တဖၣ်န့ၣ်နီၤ ဒီးပှၤသးပှၢ်တၢ်ကတိၤဒိအိၣ်နီၤ တဲဝဲဆီလၢအပၢၢ်ဆၢခီၣ်ထံးန့ၣ် အဝဲအကနံၣ်ကုၢ်နီၤ ဆီလၢအပၢၢ်ဆၢခီၣ်ထံးန့ၣ် အကနံၣ်ကုၢ်. အဃိန့ၣ် ပှၤလၢအအိၣ်သုးခိၣ်ဆံသိၣ် အသုးဖိသံၣ်ဖိ အိၣ်လၢသုးခိၣ်ဆံသိၣ် BGF အတၢ်တီခိၣ်ရိၣ်မဲအဖီလာ် အစုဒုၣ်ဖီလာ်သ့ၣ်တဖၣ်န့ၣ် အတၢ်အိၣ်မူတနီၤလဲၤထီၣ်လဲၤထီ အီၣ်ဘၣ်အီဘၣ်လီၤလီၤ. တကအုကကွၢ်ယီၤကိးန့ၣ်ဘၣ် ပတနၢ်ဟူကအုကကွၢ်ဘၣ်. နဆူကိးကိးနမံၤဝ့ၢ်ဒ့ နကျါနတၢ် သုးခိၣ်ဆံသိၣ် က့ၤပၢကဒါက့ၤခဲအံၤဒီး ကနၣ်လီၤဒီးနီၤ တၢ်ဖံးအီၣ်မၤအီၣ် အကျဲအိၣ်ခံဘိဖဲန့ၣ်ဒီး သုးခိၣ်ဆံသိၣ်က့ၤ control ဝဲ ပၢဆှၢဝဲကၢၤဝဲ သုးခိၣ်ဆံသိၣ်အီၣ်ကလဲာ်ကလဲာ်လီၤ. အဃိန့ၣ် တၢ်လၢပကြၢးကွၢ်လိန့ၣ် ပကဘၣ်ကွၢ်လိ အနီၢ်ကီၢ်ဃီသုးက့ကိးဘ့ၣ်ဒဲး, သုးက့ကိးဘ့ၣ်ဒဲးန့ၣ် အနီၢ်ကီၢ်ဃီန့ၣ် ပကဘၣ်မၤသကိးဃူဃူလီၤ. ပတမၤသကိးဃူဃူ နမၤတန့ၢ်ဘၣ်. နကဖံးအီၣ်မၤအီၣ်တၢ်န့ၣ် နကတဲလၢထံလီၢ်ကီၢ်ပူၤန့ၣ် တအဲၣ်ဒိးလၢတၢ်ဟးဂူာ်ဟးဂီၤဘၣ်. မ့ၢ်အန့ၣ်ခါဒုး တကြၢးလၢဟးဂူာ်ဟးဂီၤဒုးတကြၢးဘၣ်. ဘၣ်ဆၣ်နာ်က့ နဘၣ်ကွၢ်က့ၤလၢ တၢ်ကိးကပၤဒဲး လၢနဒီသဒၢ နထံနကီၢ်နပှၤကလုာ်ကန့ၢ် ဒီးတၢ်ဟဲနုာ်ဒီးတၢ်ဟးထီၣ်န့ၣ် ကဘၣ်လိာ်ဖိးမံအဂီၢ်. မ့တမ့ၢ်ခီဒုး နဒုးဒုးန့ၣ်ဒုးလံ ဒုးလၢတၢ်သူၣ်အိၣ်သးအိၣ်လံ, ဒုးနီၢ်ကီၢ်လီၤ. ဘၣ်ဟ့ၣ်လီၤသးတၢ်ပၢၢ်ဆၢနံၣ် 70 ဘျဲၣ်အတီၢ်ပူၤန့ၣ် ခီဖျိလၢပတၢ်လၢတၢ်ပှဲၤတအိၣ်ဘၣ်, ပမုၢ်ကျိၤဝဲၤကွာ် ဒိၣ်ဒိၣ်မုၢ်မုၢ်တအိၣ်ဘၣ်, တၢ်ဟဲနုာ်ဒီးတၢ်ဟးထီၣ်ဃီန့ၣ် တၢ်ဟးထီၣ်န့ၣ် အါန့ၢ်ဒံးတၢ်ဟဲနုာ်အဃိန့ၣ် ပတၢ်န့ၣ်လဲၤသးလဲၤက့ၤလဲၤက့ၤဒံး ပတဲလၢပတၢ်ဂံၢ်တၢ်ဘါစၢ်လီၤနီၤ. အဝဲန့ၣ် ပကဆိကမိၣ်တကိးက့ၤအီၤနီၤ. သုးက့ကိးဘ့ၣ်ဒဲးန့ၣ် အနီၢ်ကီၢ်နမၤအီၣ်မုၢ်ကျိၤဝဲၤကွာ် ကစၢၢ်ကလိတၢ်လၢအကြၢးမၤန့ၣ် တၢ်လၢအလုၢ်အတၢ် အတၢ်အကၢလံ အကၢပှ့ၤကၢလံအိၣ်ဒီဒူၣ် ဝဲပသ့ၣ်ညါတဟါ, သုးက့တဘ့ၣ်ဘၣ်တဘ့ၣ်န့ၣ် ပသ့ၣ်ညါတဟါ. နာ်က့ဒီး နမ့ၢ်မၤဒုး မ့ၢ်မၤဒုးတဆိကမိၣ်ဂ့ၤလီၤ. နမၤကွၢ်ခဲအံၤအနံၣ် 10 လီၤ. အနံၣ် 10 လီၤန့ၣ် နမၤဃုာ်ဒီးပံခါယါရှဲန့ၣ်, နမၤဃုာ်ဒီးပံခါယါရှဲန့ၣ်ဒၣ် နဒုၣ်နဒါနာ်က့ဒၣ် နဘၣ်မၤသကိးတၢ်ဒီးအီၤလီၤ. နတမၤသကိးဘၣ် နမၤကွၢ်ခဲအံၤ ကၠီဒိၣ်မ့ၢ်အီၤလဲၤဟဲတၢၢ်လီၤန့ၣ် နလၢတၢ်ဖးဖီနမၤပ့ၤဝဲလဲၣ်တဟါန့ၣ် နဘၣ်မၤလီၤ. နာ်က့ခီဒုဒီး အဝဲန့ၣ်ဒုး ပကတဲလၢကယံာ်တကး ပမၤတကးဟါဒုး မၤကီးတဂ့ၤနီၤန့ၣ်ခါ, အနီၢ်ကီၢ်ဒၣ်ဟဲမၤအီၣ်တၢ်လၢ ထံလီၢ်ကီၢ်ပူၤန့ၣ် အခီပညီ အဝဲအိၣ်ဒၣ်လၢကဘၣ်ဟဲပှ့ၤဝဲလီၤ. ဒ်သိးတၢ်ပီးတၢ်လီလၢအလိၤသ့ၣ်တဖၣ်ဒုဒီး အဝဲအတၢ်မ့ၢ်အိၣ်ဃီဒုဒီး နဟံးအတၢ်သ့ နပှ့ၤအတၢ်သ့နီၤ. ဘၣ်ဃးလၢတၢ်ဖိတၢ်လံၤတၢ်လၢအကဟးထီၣ်လၢကီၢ်သူလ့ၤအပူၤန့ၣ် အဝဲနကဘၣ်ဆၢတဲာ်လီၤ. ခီပညီအကဘၣ်ပှ့ၤဝဲလီၤ. မၤသကိးန့ၣ်မၤဝဲတသ့ဘၣ်. တၢ်ပတဲလၢပကီၢ်ဒီး အဃိန့ၣ် အဝဲအိၣ်လၢကဘၣ်ပှ့ၤဝဲလီၤ. ကဘၣ်ပှ့ၤဝဲန့ၣ် အပှ့ၤထံန့ၣ်ထံန့ၣ်ထံန့ၣ်ဘျီန့ၣ် ကွၢ်ဆူမဲာ်ညါလီၤ ကွၢ်လၢမၤသ့ကဆါဝဲန့ၣ် မ့ၢ်ဆိကမိၣ်န့ၣ်ခါဒုး တၢ်ကူၣ်လဲၤမၤကၤ ကူၣ်လဲၤမၤကၤခါဒုးဒီးန့ၣ်ခါဒုး ကွၢ်လၢအမၤဂ့ၤအသ့လီၤန့ၣ် နမၤသကိး ပဒုၣ်ပဒါအပှၤကလုာ်ဟဲမၤ အါန့ၢ်ဒံး ပကစၢ်ပှၤကလုာ်ဒီးအတသ့ဘၣ်တခါန့ၣ်, ဒ်သိးထံဖိကီၢ်ဖိကမျၢၢ် ကအီၣ်ဘၣ်အီဘၣ် အိၣ်ဘၣ်ဆိးဘၣ်ကသ့အဂီၢ်ဒုဒီး အသူၣ်ကမုာ်သးကမုာ်အဂီၢ်န့ၣ် တၢ်လၢနမၤ တၢ်လၢနဒုးအိၣ်ထီၣ်န့ၣ် အနီၢ်ကီၢ်ထံဖိကီၢ်ဖိကမျၢၢ်ကဘၣ်မၤ တခါန့ၣ် ထ ထံဒိၣ်ကီၢ်လဲၢ်ကီၢ်ဖဲလဲၣ်တဘ့ၣ်န့ၣ် အဃုန့ၢ်အထံဖိကီၢ်ဖိ အတၢ်ဖံးတၢ်မၤလီၤ. စိာ်ထီၣ်ဝဲကိးမုၢ်နံၤခီမုၢ်နံၤသ့ၣ်တဖၣ်န့ၣ် ထံဖိကီၢ်ဖိမၤလီၤ. ထံဖိကီၢ်ဖိလၢအခုဘၣ်ညါဒီး မၤဒီးအီၤလီၤ. မ့ၢ်အကၢၣ်ဘၣ်ညါဒုဒီး အတၢ်ဘူၣ်ဒီးကစၢ်လီၤမးန့ၣ်ကျါ တဘၣ်ဃးလၢသုဘၣ်မး. အဝဲ မ့ၢ်မၤလၢအဂ့ၢ်ကျိၤဒု ယဆိကမိၣ် ကမ့ၢ်တၢ်လၢအဂ့ၤလီၤ. မ့တမ့ၢ်ခီဒုအိၣ်လီၤ တၢ်အံၤဒု နတြီယၤ ယအဲၣ်ဒိးမၤယၤ ယအဲၣ်ဒိးမၤနတြီ အန့ၣ်ဘျီအိၣ်နဘၣ်အ့ၣ်လိာ်ဆိးက့န့ၣ် အိၣ်နဘၣ်အ့ၣ်လိာ်ဆိးက့ ဘၣ်ဒုးလိာ်ယၤလိာ်နၤန့ၣ် အဘျုးအဖှိၣ်တၢ်ခီပညီတၢ်တအိၣ်နီတမံၤ အသးသံမတၤလီၤ သံပှၤကညီ တၢ်လဲၤပူၤလဲၤစ့ဘျီလၢပှၤကညီ လၢနမုၢ်ကျိၤဝဲၤကွာ် လၢပှၤလၢအမုၢ်ကျိၤဝဲၤကွာ်အိၣ်သ့ၣ်တဖၣ်ဒုဒီး အဂံၢ်ဘါအိၣ်ဝဲန့ၣ် လၢနမုၢ်ကျိၤဝဲၤကွာ်တကျိၤကျါဒုဒီး အိၣ်ထံဖိကီၢ်ဖိကမျၢၢ်ကဘၣ်ဆီၣ်ထွဲ တနံၤဂီၢ်တသီဂီၢ်န့ၣ်ဒီး ထူပျ့ၤဝးလ့လီၤ. အဃိန့ၣ်န့ၣ်နီၤ ပမ့ၢ်တူၢ်လိာ်အၢၣ်လီၤသကိးလၢ ပကပံးခးယၤရှဲလီၤ. မ့မ့ၢ်အနံၣ် 10 မ့ၢ်နံၣ် 10 န့ၣ်ဒီး ပကမၤအါထီၣ်ပတၢ်ဂံၢ်တၢ်ဘါ ပကအိၣ်ဒီးတၢ်ကတဲာ်ကတီၤသူၣ်ကတီၤသးနီၤ ပတၢ်စုတၢ်ဝဲၤ ပတၢ်ပီးတၢ်လီ ဒ်ပဒုၣ်ပဒါတၢ်အိၣ်အသိးန့ၣ် ပတၢ်မ့ၢ်အိၣ်န့ၣ် ပဒုၣ်ပဒါ ကပျံၤခၢၣ်သုးပှၤလီၤနီၤ. မ့ၢ်ကွၢ်က့ၤခဲဒၣ်ပဒုၣ်ပဒါတၢ် အထံၣ်ဆံးကွၢ်တလီၤပှၤလီၤနီၤ. တၢ်အသ့ၣ်ညါဝဲလံတကံလီၤဒီးနီၤ အသ့ၣ်ညါဝဲလံတကံလီၤ. အဃိန့ၣ်န့ၣ် ဆီအသးတပၤဒီး ကဆီၣ်ဆီနာ်က့ အဆီနာ်က့ဝဲ တညီဘၣ်. တၢ်လၢဒုၣ်ဒါခါဒီး ပဒုၣ်ပဒါန့ၣ်လၢ ပျဲၢ်ပျဲၢ်လီၤတမ့ၢ်ခဲအံၤဘၣ်နီၤ. တကၠိဝံၤတကၠိလီၤ. ကၠိဝံၤတကၠိလီၤနီၤ. ပမ့ၢ်မၤသကိးဃူဃူဒ်န့ၣ်ဒီး ယဆိကမိၣ် မုၢ်တနံၤဒီး လၢယကၠိဒီးယတတဲဘၣ်နီၤ, လၢယဖိအကၠိန့ၣ်မ့ၢ် ဘၣ်သ့ၣ်သ့ၣ်လၢမ့ၢ် ပထံပကီၢ်ကန့ၢ်ကဘၣ်ဃုာ်ဧါ. ပထံပကီၢ်ဒုးအိၣ်လံ, အိၣ်လၢပကဘၣ်မၤလီၤတံၢ်အီၤလၢတၢ်သဘျ့တၢ်ခွဲးတၢ်ယာ်တခါန့ၣ်ခီ, ပှၤကညီဖိတၢ်သဘျ့တၢ်ခွဲးတၢ်ယာ်တခါန့ၣ်နီၤ, လၢပဖိအကၠိန့ၣ်ဘၣ်သ့ၣ်သ့ၣ် တၢ်သဘျ့တၢ်ခွဲးတၢ်ယာ်ကန့ၢ်ဘၣ်ဖုးဧါနီၤ. မ့ၢ်နမၤလီၤလဲၤက့ၤက့ၤ, လဲၤက့ၤက့ၤဒ်ခါဒု ဒုတနီၤဒု တဒုတနီၤတဒု မၤအီၤမုၢ်ကျိၤဝဲၤကွာ်, အဲၣ်ဒိးတၢ်ဂုၤထီၣ်သီထီၣ်နီၤ, အဲၣ်ဒိးတၢ်ဂုၤထီၣ်သီထီၣ်နီၤ တအဲၣ်ဒိး, အတညီဘၣ် ယတဲနၤမ့ၢ်ခါဒု ထံကီၢ်ပှၤကညီ ကန့ၢ်တၢ်သဘျ့တၢ်ခွဲးတၢ်ယာ်အဂီၢ်ဒီး ယဆိကမိၣ် တယုၢ်တညီကျါအံၤ မ့ၢ်န့ၣ်ခါဒုနီၤ, ပကဆိကမိၣ်သကိးက့ၤအီၤနီၤ, ဒီး မ့ၢ်အကြၢးဧါတကြၢးဧါခီဒုဒီး ကြၢးမၤတကြၢးမၤခီဒုဒီး ပတဲတသ့ဘၣ်မးနီၤ. ပကွၢ်က့ၤနီၤ ပကဆိကမိၣ်ထံထံနီၤ, ထံကီၢ်ကိးဘ့ၣ်ဒဲးန့ၣ် အိၣ်ဒီးအခိၣ်နၢ်ပဒိၣ်ပှၤလီၤ. ပဒိၣ်ပၢလီၤ, ထံကီၢ်နီၤ, ပဒိၣ်ကဘၣ်ပၢနီၤ. သုးနာ်က့ဒီးပၢသ့လီၤ, ပၢနာ်က့ဒီး ပၢကီးလၢအဂ့ၢ်ဘၣ်ကျိၤလဲၣ်ဒီး သုးနာ်က့ပၢတၢ်သ့လီၤ ယဆိကမိၣ်, ပဒိၣ်ဒုပၢတၢ်သ့လီၤ, ပၢသ့ပဒိၣ်မ့ၢ်အိၣ်န့ၣ်, ဒီးဝဲပထံပကီၢ်ဒီး ပှၤတဲဂၤလၢပဒိၣ်တအိၣ်လီၤ တၢ်ကရၢကရိလီၤ နၤလၢသးဟးဂီၤက့ၤ, ပဒိၣ်မ့ၢ်တအိၣ်ခါဒၣ် နဟီၣ်ခိၣ်ကပံာ်ခါဒၣ် အလိၣ် နီၢ်ပှၤ, နမၤသ့ယမၤသ့လီၤဒီး တုၤလိာ်နဘၣ်ညၣ်လိာ်ဃိာ်လိာ် နဘၣ်တြီ ယဘၣ်တြီဝဲနီၤ. ပဒိၣ်မ့ၢ်တအိၣ်ယါန့ၣ် ပဒိၣ်မ့ၢ်အိၣ်ဃီဒုဒီး အိၣ်လၢပဒိၣ် အတၢ်အုၣ်ဆၢကွၢ်ဆၢ အတၢ်ဂုၤအယာ် တၢ်ပၢတၢ်ဆှၢဒီး, ဒီးယဆိကမိၣ်ပဒိၣ်အိၣ်လီၤသၢနီၤ, တၢ်ပှၤမၤဂ့ၤထီၣ်အံၤကမီၤတၢ်ဒိၣ်ဖိဆံးဖိ ဒိၣ်ဖိဆံးဖိ ကစၢၢ်ကလိ ဆၣ်ဖိကီၢ်ဖိခဲအံၤ လၢကဆီထၢၣ်မနုၤပှၤ ကတဲာ်ကတီၤထီၣ်အံၤကီးလံမီၤန့ၣ် တၢ်ကျါန့ၣ်အဘၣ်ဃးပဒိၣ်, သ့ၣ်ပှၢ်ဝၣ်ပှံၤ ထံကျိထံကွၢ်အခိၣ်ကပံာ်န့ၣ်, ပကတဲတ့ၢ်မးခိၣ်ဃၢၤန့ၢ်ဆဲးကျါန့ၣ်မး တၢ်ဘၣ်တံၢ်သ့ၣ်တဖၣ်န့ၣ် အဘၣ်ဃးပဒိၣ် ယဆိကမိၣ်ဒ်ပပဒိၣ်ကအိၣ်လီၤ, မ်မ့ၢ်ကအိၣ်လီၤလၢအမံၤဘၣ်ဖုးလီၤနီၤ, အလီၤတံၢ်လီၤဆဲးကမ့ၢ်အိၣ်ဒီး ယတသ့ၣ်ညါဘၣ်ယဲ, တၢ်ခါန့ၣ် ယဆိကမိၣ်ပဒိၣ်အိၣ်ဒီး ညီတဲဂၤလၢပဒိၣ်တအိၣ်ဘၣ် အိၣ်လီၤတၢ်ကရၢကရိလီၤဒုးတၢ်, မ့ၢ်ခါဒုး အတလိၣ်ညါဘၣ်ယၤဒိၣ်ဒိၣ်ဘၣ်နီၤ, အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤလီၤနီၤ, အဝဲ ပကတဲတ့ၢ်မးလၢထံကီၢ်တဘ့ၣ်ဘၣ်တဘ့ၣ် အတၢ်ခွဲးတၢ်ယာ်နီၤ, အတၢ်ဖံးအီၣ်မၤအီၣ်န့ၣ်ဒီး ပကထိၣ်သတြီၤက့ၤအီၤနီၤ, မ့တမ့ၢ်ဃီဒီး ပတြီကျါဒီး ပတြီလံတကံလီၤဒီး ခိၣ်နၢ်နာ်က့လၢအအဲၣ်ဒိးမၤအကျါန့ၣ်ဒီး အတကွၢ်က့ၤတၢ်လၢထံဖိကီၢ်ဖိကမျၢၢ်ဘၣ်န့ၣ်ဒီး အကမၤလီၤ, လၢအတြီဝဲကျါဒီးတြီလံတကံကျါနာ်က့ဒီး နတၢ်ဂုၤထီၣ်ပတြီထီၣ် နကျိၣ်စ့ဟဲနုာ် မ့ၢ်တဘၣ်ဂီၢ်န့ၣ် အတဘၣ်စ့ၢ်ကီးဘၣ်န့ၣ် အတြီလံတကံ အိၣ်ဒံးဂၤဒ်န့ၣ်ဂၤတနီၤဂၤ, မၤဟီသုးက့ကိးဘ့ၣ်ဒဲးန့ၣ် နအိၣ်ထီၣ်နမၤလီၤ အတကမၣ်ဘၣ်, တဂၤလၢသုးက့ တဂၤလၢသုးက့န့ၣ် မၤဂ့ၤထီၣ် နသုးဂံၢ်ဘါ နတၢ်ဂံၢ်တၢ်ဘါ တၢ်ခဲလၢာ်ခဲဆ့န့ၣ် နထံဖိကီၢ်ဖိကမျၢၢ်အဲၣ်နၤလီၤ. နထံဖိသံၣ်ဖိ အါထီၣ်လီၤ. နထံနကီၢ်လဲၤထီၣ်လဲၤထီလီၤ, ဂုၤထီၣ်ပသီထီၣ်လီၤ. နဒုၣ်နဒါပျံၤနၤလီၤ. နသိၣ်မှံၤသိၣ်မှံၤနာ်က့ဒီး ကအါထီၣ်လီၤ. နမုၢ်ကျိၤဝဲၤကွာ်အိၣ်ထီၣ်ခဲမးအံၤ, ပှၤကလုာ်ဂၤအဲၣ်ဒိးလဲၤလီၤ ဖံးအီၣ်မၤအီၣ်တကိးကူလဲၣ်မၤကၤတစုဒီဒူၣ် တပှၢ်တၢၢ်လီၤထါန့ၣ်, တကဲအံၤလီၤသ့နီၤ, တၢ်ဘျုးကိးဂၤဒဲးလီၤနီၤ.